ဟါလၢအဂ့ၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့ဧါ. တနံၤညါအံၤန့ၣ် လါ February ထီၣ်ဝဲဒၣ် 11 သီလံနီၤ, 2022 နီၤ, မ့ၢ်ဝဲဒၣ် Friday မုၢ်ဖီၣ်ဖး ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤနီၤ. ဒီးပယီၤသုးမၤဝဲဒၣ်နီၤ ပြည်ထောင်စုနေ့ နီၤ, ကီၢ်ပယီၤဒီဘ့ၣ်အမုၢ်နံၤနီၤ, တၢ်လၢ ပြည်ထောင်စု အခီပညီစံးတၢ်န့ၣ် Union Day နီၤ, ကီၢ်ပယီၤန့ၣ်နီၤ စးထီၣ်ဝဲဒၣ်လၢကလၤဝါဟးထီၣ်န့ၣ် ကလုာ်ဒူၣ်သ့ၣ်တဖၣ်န့ၣ် ဂဲၤလိာ်ဝဲဒၣ်လၢကဒိးန့ၢ်ဘၣ်ဒၣ်လၢ federal နီၤ, federal ထံကီၢ်လၢနီၤ အဝဲန့ၣ် ကလုာ်ဒူၣ်ခဲလၢာ်လၢအအိၣ်ဝဲဒၣ်လၢအပူၤန့ၣ် ကဒိးန့ၢ်ဘၣ်ဒၣ်တၢ်ခွဲးတၢ်ယာ် တီၤတုၤသိနီၤ. ဘၣ်ဆၣ်ဒီးနီၤ လၢအနံၣ် 75 နံၣ်အတီၢ်ပူၤန့ၣ်နီၤ ပတဒိးန့ၢ်ဘၣ်ဝဲဒၣ်နီၤ တၢ်ခွဲးတၢ်ယာ်ဘၣ်အမဲာ်ညါန့ၣ်နီၤ ခဲအံၤန့ၣ်နီၤ ကီၢ်ပယီၤတၢ်အိၣ်သးန့ၣ် လီၤဂာ်ဝဲဒၣ်ဒ်သိးအဝဲန့ၣ် video တခါအံၤလီၤ. သုကွၢ်တထံၣ်နီၤ. အဝဲန့ၣ်လီၤနီၤ, အဝဲန့ၣ်လီၤ ခဲအံၤတၢ်အိၣ်သးလၢကီၢ်ပယီၤနီၤ, အသီၣ်တဖုန့ၣ်သီၣ်လဲလိာ်, မီၤတဖုန့ၣ်မီၤလဲလိာ်, အယါတဖုန့ၣ်ယါလဲလိာ်လီၤ, တနၢ်ဟူလိာ်သးဘၣ်နီၤ. အဃိသတးန့ၣ် ပှၤကညီတီၢ်လိာ်သးထွံၣ်ဝဲန့ၣ် ယခီမီၤတၢ်နီၤ. Okay, ခဲအံၤန့ၣ် ယကတဲန့ၣ် ဘၣ်ဃးဝဲဒၣ်လၢနီၤ ပယီၤသုးန့ၣ် မၤဝဲဒၣ် ပြည်ထောင်စုနေ့ န့ၣ်နီၤ, ပှၤကီၢ်ပယီၤဖိဒၣ်လဲာ်န့ၣ် တကနၣ်ဃုာ်အဝဲသ့ၣ်ဘၣ်နီၤ. ဒီးယကပျးန့ၢ်သုသဲသ့ၣ်နီၤ, တၢ်လၢအဝဲန့ၣ် ပယီၤကလုာ်ဒူၣ်ဒိၣ်စိသ့ၣ်တဖၣ်အံၤန့ၣ်နီၤ, အဝဲသ့ၣ်တဖၣ်အဲၣ်ဒိးဒိၣ်စိဝဲဒၣ်ထီဘိလီၤနီၤ. မ့ၢ်မၤ ပြည်ထောင်စုနေ့ န့ၣ်နီၤ, ကွဲးမုာ်လီၤဝဲဒၣ်ကလုာ်ဒူၣ်လၢအံၤကဲလၢန့ၣ်ကဲ မ့ၢ်လၢလဲၤဂဲၤလံာ်ပျးတစဲးဖိလီၤနီၤ, လၢအဲၣ်ဒိးပာ်ဖျါထီၣ်ဝဲဒၣ်လၢ အဝဲသ့ၣ်ထံကီၢ်ဝဲအံၤန့ၣ် ကလုာ်ဒူၣ်ခဲလၢာ်အိၣ်ဒီးတၢ်ခွဲးတၢ်ယာ်တုၤသိနီၤ, အဲၣ်လိာ်ကွံလိာ်သးနီၤ. သရုပ်ဆောင်လီၤနီၤ, သရုပ်ပြလီၤနီၤ, ပျးလီၤတၢ်ဒိလီၤနီၤ, လၢအဝဲန့ၣ် အကံၢ်အစီတအိၣ်ဘၣ်. ဒီးနကွၢ်ဝဲဒၣ်နီၤ, ခဲကနံၣ်အံၤန့ၣ် လၢကလုာ်ဒူၣ်သ့ၣ်တဖၣ် တမၤသကိးလၢ တမၤစၢၤမၤဃုာ်လၢၤဝဲဒၣ်နီၤ, ပယီၤသုးမီၤစိရိၤသ့ၣ်တဖၣ်န့ၣ်နီၤ, အဝဲသ့ၣ်မၤဝဲဒၣ် ပြည်ထောင်စုနေ့ န့ၣ်နီၤ, အဝဲန့ၣ်ကလုာ်ဒူၣ်နီၤ လဲၤကၤဝဲဒၣ်ဆ့ကၤသ့ၣ်တဖၣ်န့ၣ် ကပျးန့ၢ်သုနီၤ. ယဆိကမိၣ်ယတီၤထီၣ်ဝံၤလံဒီး ယက့ၤဃုအီၤတဘၣ်ဘၣ်ခီ Okay, ပှၤကညီနီၤ, ပှၤကညီလဲၤကၤဝဲဒၣ်ဆ့ကၤန့ၣ်နီၤ, ပှၤကညီအဝဲန့ၣ်အဆ့ကၤန့ၣ်နီၤ, ပိာ်မုၣ်ဆ့ကၤန့ၣ် ဒုးကၤဝဲဒၣ်လၢပိာ်ခွါနီၤ, အဝဲန့ၣ် တနၢ်ပၢၢ်ပှၤကညီတၢ်ဆဲးတၢ်လၤဘၣ်နီၤ, တနၢ်ပၢၢ်ကလုာ်ဒူၣ်သ့ၣ်တဖၣ်တၢ်ဆဲးတၢ်လၤဘၣ် ယအဲၣ်ဒိးစံးတၢ်န့ၣ်နီၤ, အဝဲသ့ၣ်တဖၣ်န့ၣ်, ဒီးအဝဲအံၤန့ၣ် တၢ်ဂီၤဖဲအံၤ လၢအံၤ, okay. အံၤနီၤ သုထံၣ်ဧါ, ပှၤတဂၤန့ၣ်နီၤ အကၤဒီးပှၤပိာ်မုၣ်ဆ့ကၤဒီး အကူဝဲဒၣ်ဒီးထဲကဒိၣ်နီၤ, အဃိသတးန့ၣ်နီၤ ပှၤတဒူၣ်န့ၣ်နီၤ အမ့တမ့ၢ်ဝဲဒၣ်ကလုာ်ဒူၣ်ဘၣ်နီၤ, အဝဲသ့ၣ်အိၣ်ဒၣ်လီၤလၢမၤန့ၢ်ဝဲဒၣ်နီၤ ကလုာ်ဒူၣ်အတၢ်ကူတၢ်ကၤဘျီဒ်န့ၣ် ဒုးကူကၤထီၣ်ဝဲဒၣ်လီၤနီၤ, လၢတၢ်န့ၣ်အဃိန့ၣ်နီၤ အမိၢ်အဖါန့ၣ် အဝဲသ့ၣ်န့ၣ်နီၤ တယာ်ဝဲဒၣ်တဘၣ်ဘၣ်နီၤ, ဒီးနမ့ၢ်ကွၢ်ဝဲဒၣ်လၢနီၤ တၢ်အဒိဖဲအံၤနီၤ ယကဟ့ၣ်သုလၢနီၤ ပှၤလၢ အလဲၤခီဖျိဘၣ်ဝဲဒၣ်နီၤ ပယီၤကလုာ်ဒူၣ်သ့ၣ်တဖၣ်အံၤန့ၣ်နီၤ တနၢ်ပၢၢ်ဝဲဒၣ်ကလုာ်ဒူၣ်သ့ၣ်တဖၣ်တၢ်ဆဲးတၢ်လၤဘၣ်နီၤ. ဒီးအိၣ်သကိးဝဲဒၣ်လၢထံကီၢ်တဘ့ၣ်ဃီ ဟီၣ်ခိၣ်တဘ့ၣ်ဃီအပူၤနာ်က့နီၤ တပာ်လုၢ်ပာ်ပှ့ၤ တပာ်လုၢ်ပာ်ကဲဝဲဒၣ်ဘၣ်နီၤ culture appreciation တအိၣ်ဘၣ်နီၤ. အဃိသတးန့ၣ်နီၤ မၤန့ၢ်ဝဲဒၣ်ကလုာ်ဒူၣ်သ့ၣ်တဖၣ်အံၤနီၤ အတၢ်ဆဲးတၢ်လၤနီၤ တက့တခီနီၤ လၢကသူအီၤဝဲဒၣ်လီၤလၢနီၤ ကပျးအီၣ်ဝဲဒၣ်အဂီၢ်လီၤနီၤ. ဒီးအဝဲန့ၣ်တဘျီန့ၣ်မ့ၢ်နီၤ တဲဝဲဒၣ်လၢ ကလုာ်ဂၤနီၤ ဟဲဟးဝဲဒၣ်လၢ ချင်းကီၢ်စဲၣ်နီၤ ဖဲန့ၣ်န့ၣ်နီၤ အဝဲသ့ၣ်ထံၣ်ဝဲဒၣ်နီၤ ချင်းသ့ၣ်တဖၣ်တၢ်ဆဲးတၢ်လၤတၢ်ကူတၢ်ကၤဘျီဒ်န့ၣ်နီၤ ပကတဲတၢ်လဲၣ်နီၤ တဲဒၣ်လၢ အီ ချင်းကလုာ်ဒူၣ်သ့ၣ်တဖၣ်အံၤန့ၣ်နီၤ အတၢ်ကူတၢ်ကၤသ့ၣ်တဖၣ်အံၤန့ၣ်နီၤ ဂ့ၤဝဲဒၣ်ဒိၣ်မးနီၤ အတၢ်ဆဲးတၢ်လၤဝဲအံၤန့ၣ်နီၤ ဂ့ၤဝဲဒၣ်ဒိၣ်မးနီၤ. ဒီးဖဲန့ၣ်န့ၣ်နီၤ ပယီၤသုးခိၣ်နၢ်သ့ၣ်တဖၣ်တဲဒၣ်ဒ်လဲၣ်နီၤ အတဲဝဲဒၣ်လၢနီၤ မၤန့ၢ်ဝဲဒၣ်ချင်းကလုာ်ဒူၣ်အဆ့ကၤသ့ၣ်တဖၣ်အံၤနီၤ ဘျီဒ်န့ၣ် က့ၤဆါက့ၤဝဲဒၣ်ဒ်သိးလၢအဝဲန့ၣ် ပယီၤအဆ့ကူဆ့ကၤဒ်န့ၣ်နီၤ. အဃိသတးန့ၣ် တၢ်လၢတၢ်ဆဲးတၢ်လၤန့ၣ်နီၤ တမ့ၢ်ဝဲဒၣ်တၢ်န့ၣ်န့ၣ်ဘၣ်နီၤ. အဃိသတးန့ၣ် အဒုးကၤဝဲဒၣ်တၢ်ပိာ်ခွါဆ့ကၤအံၤလံ လၢန့ၣ် အဝဲကၤဒီးဆ့ပိာ်မုၣ်တဘ့ၣ်ဒီး မ့ၢ်အဆီမါဟီန့ၣ် ပတသ့ၣ်ညါဘၣ်နီၤ. Okay အဝဲန့ၣ်သုထံၣ်မ့ၢ်ဧါနီၤ ပယီၤသုးမီၤစိရိၤမၤဝဲဒၣ် ပြည်ထောင်စု န့ၣ်ဒၣ်ဝဲန့ၣ်နီၤ ပှၤကီၢ်ပယီၤဖိတမၤဃုာ်အီၤဘၣ်နီၤ အိၣ်ဒၣ်ဒီးလၢအဝဲသ့ၣ်အဘူးတံၢ်ဆွေမျိုးခံဂၤသၢဂၤနီၤ ဒုးကၤထီၣ်ဝဲဒၣ် အဝဲန့ၣ် ချင်းအဆ့ကၤ ဒုးကၤထီၣ်ဝဲဒၣ်ပှၤကညီအဆ့ကၤနီၤ အဝဲန့ၣ် ခိၣ်ကံခိၣ်လၢ်နီၤ မုၣ်ခွါတသ့ၣ်ညါဘၣ် မိၢ်ဖးတသ့ၣ်ညါဘၣ်နီၤ. ဒီးလၢအပူၤကွံာ်တနံၤပာ်ဖျါထီၣ်ဝဲဒၣ်တၢ်ကစီၣ်န့ၣ်နီၤ ပတဲ KNU ခိၣ်နၢ်ဒ်န့ၣ်နီၤ တဲဒၣ်လၢအဝဲသ့ၣ်တလဲၤဘၣ်နီၤ DKBA ဒီး PC သ့ၣ်တဖၣ်န့ၣ် အဝဲသ့ၣ်ကလဲၤဝဲဒၣ် မ့မ့ၢ်ဝဲဒၣ်လၢနီၤ KNU ခိၣ်နၢ်န့ၣ်နီၤ တဲဒၣ်လၢတလဲၤဘၣ်နီၤ ဘၣ်ဆၣ်ဒီးနီၤ ယထံၣ်ဝဲဒၣ်လၢဒီပုၢ်ဝဲၢ်ခွါနီၤ အိၣ်ဝဲဒၣ်လၢနီၤ အိၣ်ဝဲဒၣ်လၢထံလီၢ်ကီၢ်ပူၤနီၤ လၢတၢ်မဲာ်ညါဒီးပာ်ဖျါထီၣ်ဝဲဒၣ်နီၤ KNU နီၤ CEC နီၤ ခိၣ်နၢ်နီၤ ခိၣ်နၢ်လၢအဝဲန့ၣ် ကီၢ်ရ့ၣ်တနီၤန့ၣ် လဲၤထီၣ်ဝဲဒၣ်နီၤ လၢတၢ်ထံၣ်လိာ်ဝဲဒၣ် ပယီၤသုးမီၤစိရိၤလၢ ပြည်ထောင်စု န့ၣ်ဝဲအံၤနီၤ ဒီးမ့ၢ်ဝဲဒၣ် ပဒိၣ်ကွဲၤထူဝ့နီၤ ပဒိၣ်ကွဲၤထူဝ့ ပဒိၣ် Roger Khin တဂၤဃီလီၤမ့ၢ်ဧါနီၤ မ့ၢ်ဝံၤန့ၣ် ပဒိၣ် အောင်မောင်အေး နီၤ ပဒိၣ်ရွှေမောင် ဒီးပဒိၣ်ရှီရှို နီၤ အဝဲသ့ၣ်တဖၣ်န့ၣ်နီၤ လဲၤထီၣ်ဝဲဒၣ်နီၤ အဃိသတးန့ၣ် မ့ၢ်တၢ်ဝဲအံၤန့ၣ်အီၤဒ်န့ၣ်နီၤ သုကထံၣ်ဝဲဒၣ်ဒ်လဲၣ်မ့ၢ်နီၤ တဲတမျိုး မၤတမျိုးနီၤ လၢပှၤကမျၢၢ်အမဲာ်ညါအီၤဒ်န့ၣ်နီၤ တဲဝဲဒၣ်လၢနီၤ အဝဲန့ၣ် တလဲၤထီၣ်ဘၣ် ဘၣ်ဆၣ်ဒီးနီၤ ပှၤထံၣ်ပှၤသ့ၣ်ညါလၢနီၤ အဝဲသ့ၣ်န့ၣ်နီၤ လဲၤထီၣ်ဝဲဒၣ်နီၤ တၢ်မၤတၢ်တဲာ်တဲာ်ဖျုးဖျုးတအိၣ်ဘၣ်နီၤ မ့ၢ်တဲလၢအဝဲန့ၣ် အမိၢ်န့ၣ်အမိၢ်ယၤ မ့ၢ်တဲလၢအဖးန့ၣ်အဖးယၤနီၤ တမ့ၢ်ဘၣ်ပှၤသ့ၣ်တဖၣ်အံၤန့ၣ်နီၤ အဝဲန့ၣ် ဆ့ၣ်နီၤလၢ တမ့ၢ်ပှၤလၢဆ့ၣ်နီၤလၢအဒံချံခိၣ်ဘၣ်နီၤ ဆ့ၣ်နီၤလၢအတၢ်ပဲပဲအခိၣ်ဘၣ်သ့ၣ်ညါဘၣ်နီၤ အပျံၤပယီၤသုးတဘၢဘၢညါန့ၣ်နီၤ အဃိသတးန့ၣ် ယတတဲလၢၤဘၣ်နီၤ တဲတမျိုးမၤတမျိုးလီၤနီၤ မ့ၢ် ကမၤ မ့ၢ်တပျံၤတၢ်ဆိၣ်ဃီဒီးကမၤဒၣ်ဝဲနီၤ ခဲဒီး လၢအပူၤကွံာ်န့ၣ် ပထံၣ်စ့ၢ်ကီးဒၣ် video လၢအဝဲန့ၣ် ပကတဲတၢ်လဲၣ်နီၤ ပှၤသုးဖိလၢတၢ်မဲာ်ညါဒီးပာ်ဖျါထီၣ်ဝဲဒၣ်နီၤ သုး အဝဲန့ၣ်ပယီၤသုးနီၤ ဒုၣ်ဒါန့ၣ်ဟဲတုၤလၢဃီခီၣ်ထံးလံနီၤ အဝဲန့ၣ်ကခးဝဲဒၣ်န့ၣ် ခိၣ်နၢ်န့ၣ်နီၤ တဟ့ၣ်လီၤတၢ်ကလုၢ်ဘၣ်နီၤ ခိၣ်နၢ်န့ၣ်တအဲၣ်ဘၣ်မ့ၢ်နီၤ အဃိသတးန့ၣ် တမျိးတမျာ်သ့ၣ်တဖၣ်အံၤ ပှၤမၤသံမၤဂီၤဒၣ်ဖိဟဲတုၤလၢနဃီခီၣ်ထံးလၢနခးမ့ၢ်တန့ၢ်အီၤဒ်န့ၣ် နကမၤဒ်လဲၣ်နီၤ ဒီး တၢ်ကီတၢ်ခဲဒိၣ်မးနီၤ တၢ်ကီတၢ်ခဲဒိၣ်မးနီၤ ဘၣ်မနုၤဃိလဲၣ်နီၤ ပပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ ထံၣ်ဝဲဒၣ်လၢနီၤ ဒုၣ်ဒါန့ၣ် ဟဲလၢပထံလီၢ်ကီၢ်ပူၤနီၤ ဟဲသူၣ်လီၤအါထီၣ်သးနီၤ ဟဲလၢကမၤအၢမၤနးပပှၤကလုာ်န့ၣ်နီၤ အဝဲသ့ၣ်အဲၣ်ဒိးဒီသဒၢဝဲနီၤ ဘၣ်ဆၣ်ဒီး အိၣ်ကဒီးလၢနီၤ အဝဲန့ၣ် ဃိးဖးဖီသ့ၣ်တဖၣ်နီၤ လၢဖီခိၣ်အီၤဒ်ထီၣ်တတုၤဘၣ်နီၤ က့ၤလၢလီၢ်ခံအီၤဒ်န့ၣ် က့ၤတမုာ်ဘၣ်နီၤ အိၣ်တံၢ်ဃာ်လၢပှၤကျဲဖဲန့ၣ် မၤတံာ်တာ်တၢ်နီၤ ကဲထီၣ်ဝဲဒၣ်တၢ်ကီတၢ်ခဲဒိၣ်မးနီၤ နမ့ၢ်ကွၢ်လၢ ရခၢၣ်ကီၢ်စဲၣ်န့ၣ် တၢ်ဒုးစးထီၣ်ကဒါက့ၤလံနီၤ AA သ့ၣ်တဖၣ်န့ၣ် ယါလံနီၤ လၢကချ့ၣ်ကီၢ်စဲၣ်န့ၣ် တၢ်ဒုးဆူၣ်နီၤ ဒီးလၢကရံၣ်နံၣ်ကီၢ်စဲၣ်န့ၣ် တၢ်ဒုးဆူၣ်ကိးမုၢ်နံၤဒဲးနီၤ ပယီၤသုးမၤသံမၤဂီၤဝဲဒၣ်ပှၤကမျၢၢ်န့ၣ် ကိးမုၢ်နံၤဒဲးနီၤ အဝဲအံၤန့ၣ်နီၤ တၢ်ကစီၣ်ဖဲအံၤန့ၣ် ပာ်ဖျါထီၣ်ဝဲဒၣ်တခါလၢပယီၤသုးမၤသံဝဲဒၣ်နီၤ ပှၤကမျၢၢ်နီၤ လၢလွဲၢ်ကီၢ်ဝဲန့ၣ်နီၤ ဖဲအံၤန့ၣ် မြန်မာနော တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, လၢတၢ်ဒုးတၢ်ယၤကဲထီၣ်ဝဲဒၣ်လၢ ကရံၣ်နံၣ်ကီၢ်စဲၣ်နီၤ, လွဲၢ်ကီၢ်မြို့နီၤ, 3 မံၤလၢ်ဖဲန့ၣ်န့ၣ်နီၤ, ပှၤလၢလီၢ်ခံတနံၤန့ၣ် ပှၤထံၣ်န့ၢ်ဝဲဒၣ်နီၤ, ပှၤကမျၢၢ်ခံဂၤန့ၣ်နီၤ, ပယီၤသုးတဝဲ ဒုးကၤထီၣ်န့ၢ်ဝဲဒၣ်လၢသုးအကူကၤ, မ့ၢ်ဝံၤန့ၣ် မ့ၢ်အမၤသံဝဲဝံၤအဒွဲၣ်အူဝဲအဒွဲၣ်အူမူဒံး ပတသ့ၣ်ညါဘၣ် ဘၣ်ဆၣ်ဒီးနီၤ, ပှၤသ့ၣ်တဖၣ်အံၤန့ၣ် အၢဒိၣ်မးနီၤ, ကီၢ်ပယီၤခဲအံၤန့ၣ် တၢ်အၢတၢ်သီအိၣ်ဒိၣ်မးနီၤ, ယထံၣ်ပှၤကျီသံလိာ်သးနီၤ, အကူၣ်ပှၤကီၢ်သ့ၣ်မတၤသ့ၣ်နီၤ, ပှၤကညီဂ့ၤပယီၤဂ့ၤလီၤပျံၤသပှၢ်လီၤနီၤ, အဃိသတးန့ၣ် တၢ်အၢတၢ်သီအိၣ်ဝဲဒၣ်အါမးနီၤ, ဒီး ဖဲအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်နီၤ, လၢတၢ်ဒုးကဲထီၣ်ဝဲဒၣ်လၢမဟါကတနံၤန့ၣ်နီၤ, ဒီးတနံၤညါအဃိသတးန့ၣ်နီၤ, တၢ်ခံန့ၣ်မ့ၣ်အူအီၣ်ထီၣ်တၢ်သ့ၣ်နီၤ, ပယီၤသုးဒွဲၣ်အူထီၣ်ဝဲဒၣ်သဝီသ့ၣ်မတၤသ့ၣ်အိၣ်နီၤ, ဒီးလၢဂီၤခီမးန့ၣ် အဝဲသ့ၣ်လဲၤကွၢ်ကဒါက့ၤနီၤ, မၤဝဲဒၣ် နယ်မြေရှင်းလင်းရေး နီၤ, ဖဲန့ၣ်န့ၣ်နီၤ ထံၣ်ဝဲဒၣ်ပှၤလၢအခီၣ်ဝဲဒၣ်နီၤ godown မ့ၢ်နီၤ, စံးတၢ်န့ၣ် ပှၤပာ်ဝဲဒၣ်တၢ်အီၣ်တၢ်အီလီၢ်ကန့ၣ်ခံဂၤန့ၣ်နီၤ, ပယီၤသုးဒၣ်ဝဲန့ၣ်နီၤ ဒွဲၣ်အူထီၣ်ဝဲဒၣ်ဟံၣ်တနီၤဒီးမၤသံဝဲဒၣ်ဒီးဒွဲၣ်အူဝဲဒၣ်နီၤ, ပှၤထံၣ်န့ၢ်ဝဲဒၣ် အခီၣ်ဒ့တခီန့ၣ်နီၤ, ယကွၢ်န့ၣ်လီၤပျံၤညါနီၤ, မ့ၣ်အူအီၣ်ဝဲဒၣ်နီၤ, အမိၢ်ပှၢ်ဒီဂၤလံနီၤ, အခီၣ်ဒ့တခီန့ၣ် အသွံၣ်ဂီၤဒ်လီၤနီၤ, အိၣ်ဖျးအိၣ်တ့ၢ်အခီၣ်ဒ့တခီန့ၣ်, ယဆိကမိၣ်ဒ်န့ၣ်မ့ၢ် အဒွဲၣ်အူမူဒံးဝဲဟီ အတသ့ၣ်ညါဘၣ်နီၤ, အဃိသတးန့ၣ် လီၤပျံၤဝဲဒၣ်ဒိၣ်မးနီၤ. ဒီးပမ့ၢ်ကွၢ်ဝဲဒၣ်လၢနီၤ ကီၢ်ပယီၤမၤဝဲဒၣ်နီၤ ပြည်ထောင်စု န့ၣ်ဝဲအံၤန့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢနီၤ အဝဲန့ၣ် ပင်လုံစာချုပ် နီၤ, ပင်လုံစာချုပ် န့ၣ် ကဲဒၣ်မတၤဒ်လဲၣ်နီၤ, လၢ 1947 February 12 သီဖဲန့ၣ်န့ၣ်နီၤ လၢယိၤဒိၣ်ကီၢ်စဲၣ်ကလံၤထံးနီၤ ပင်လုံဝ့ၢ်ဖဲန့ၣ်ဒၣ်ဝဲန့ၣ်နီၤ ဗိုလ်ချုပ်အောင်ဆန်း နီၤ ဒီးအဝဲန့ၣ် ပြည်မခေါင်းဆောင် နီၤ စံးတၢ်န့ၣ်နီၤ ကီၢ်ပယီၤ ပယီၤလၢအအိၣ်ဝဲဒၣ်လၢတၢ်ပၢၤခိၣ်နီၤ ပြည်မ သ့ၣ်တဖၣ်နီၤ ဒီးအဝဲန့ၣ် တောင်တန်းခေါင်းဆောင် နီၤ စံးတၢ်န့ၣ် ဖဲန့ၣ်ဆၢကတီၢ်န့ၣ် ကီၢ်ပယီၤန့ၣ်နီၤ ဖဲလၢကလၤဝါဟးထီၣ်သီသီန့ၣ်နီၤ အိၣ်ဝဲဒၣ် တောင်တန်း ဒီး ပြည်မ နီၤ, ပြည်မ န့ၣ် မ့ၢ်ဝဲဒၣ်ပယီၤသ့ၣ်တဖၣ်လဲၣ်လဲၣ်နီၤ, တောင်တန်း န့ၣ် ယိၤဒိၣ်မ့ၢ်ဂ့ၤ ဒီးကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤနီၤ, ဒီးဖဲန့ၣ်န့ၣ်နီၤ တောင်တန်း န့ၣ် အဲၣ်ဒိးဝဲဒၣ်လၢ အဝဲန့ၣ် federal နီၤ ကမၤဝဲဒၣ် ပင်လုံစာချုပ် နီၤ, ဒီးတၢ်မၤသးဒ်လဲၣ်နီၤ, ခဲအံၤန့ၣ် နမ့ၢ်ကွၢ်ဝဲဒၣ်န့ၣ်နီၤ ကီၢ်ပယီၤမၤဝဲဒၣ် ပြည်ထောင်စု န့ၣ်နီၤ Union Day န့ၣ် ပှဲၤထီၣ်ဝဲဒၣ်နီၤ 75 ဝီလံနီၤ, ဒီးလၢ 75 နံၣ်အတီၢ်ပူၤန့ၣ်နီၤ ပမ့ၢ်ကွၢ်လၢကီၢ်ပယီၤပူၤန့ၣ်နီၤ တၢ်သဘံၣ်သဘုၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးနီၤ, တၢ်တီတုၤသိတအိၣ်ဘၣ်, ထံရူၢ်ကီၢ်သဲးတၢ်သဘံၣ်သဘုၣ်အိၣ်ဝဲဒၣ်လၢထံကီၢ်ဒီဘ့ၣ်, တၢ်ဒုးတၢ်ယၤအိၣ်ဝဲဒၣ်လၢထံကီၢ်ဒီဘ့ၣ်နီၤ, ဒီးတၢ်လၢ ပြည်ထောင်စု န့ၣ်န့ၣ် အိၣ်ဒၣ်တၢ်ကတိၤလီၤနီၤ, ပြည်ထောင်စု န့ၣ် Union Day န့ၣ် အိၣ်ဒၣ်လီၤလၢတၢ်ကတိၤလီၤနီၤ, နကွၢ်ဒၣ်လၢတၢ်ဂီၤဝဲအံၤ နသ့ၣ်ညါလီၤနီၤ, စီဝဲအံၤဘၣ်ကၤလၢနီၤ နီၢ်အဆ့ကၤနီၤ န့ၣ် အဆီမးတသ့ၣ်ညါလၢၤဘၣ်နီၤ, အဃိသတးန့ၣ်နီၤ ပြည်ထောင်စု န့ၣ်ဝဲအံၤန့ၣ်နီၤ အမိၢ်လံမိၢ်ပှၢ်တဖျါထီၣ်ဝဲဘၣ်နီၤ, အဃိသတးန့ၣ် နမ့ၢ်က့ၤကွၢ်ကဒါက့ၤဝဲဒၣ်လၢနီၤ ပြည်ထောင်စု န့ၣ်န့ၣ်နီၤ ဗိုလ်ချုပ်အောင်ဆန်း တဝဲနီၤ အဝဲ တီခိၣ်ရိၣ်မဲဝဲဒၣ်နီၤ, ဒီးပယီၤခိၣ်နၢ်လၢ ပြည်မ နီၤ လၢကီၢ်ပယီၤ တၢ်ခၢၣ်သးသ့ၣ်တဖၣ် ဒီး တောင်တန်းဒေသရှိ တိုင်းရင်းသားခေါင်းဆောင် နီၤ လၢယိၤဒိၣ်ကီၢ်အဝဲန့ၣ် ကစၢၢ်ကလိဘၣ်နီၤ အဝဲန့ၣ် လဲဆါစီၤဘှါမ့ၢ်နီၤ, စီၤဘှါန့ၣ် ဒ်သိးဒၣ်စီၤပၤဒ်န့ၣ်တကလုာ်လီၤနီၤ, လဲဆါစီၤဘှါတဝဲနီၤ လၢ ပင်လုံဝ့ၢ်ဖဲန့ၣ် 1947 February 12 သီန့ၣ် အဝဲသ့ၣ် ထံၣ်လိာ်သးမၤဒၣ် conference နီၤ congress ဖးဒိၣ်ဖဲန့ၣ်နီၤ, ဒီးတုၤလၢခဲအံၤန့ၣ်နီၤ နမ့ၢ်က့ၤကွၢ်ကဒါအံၤန့ၣ်နီၤ အဝဲန့ၣ် တၢ်အမိၢ်လံမိၢ်ပှၢ်နီၤ လၢအဝဲသ့ၣ်သးလီဝဲန့ၣ်နီၤ တအိၣ်ထီၣ်ဝဲဘၣ်နီၤ, အဃိသတးန့ၣ်နီၤ လၢ 2003 ဖဲန့ၣ်န့ၣ်နီၤ အဆိကတၢၢ်န့ၣ်နီၤ 2007 ဖဲန့ၣ်စ့ၢ်ကီးနီၤ အဝဲန့ၣ် ဘၣ်တၢ်ထုးထီၣ်ဝဲဒၣ်လံာ်နီၤ တၢ်ကွဲးထုးထီၣ်ဝဲဒၣ် ဘၣ်ဃးဝဲဒၣ်လၢ ပြည်ထောင်စု ပင်လုံစိတ်ဓာတ် မ့ၢ် ပင်လုံသစ္စာ မ့ၢ်နီၤ, စံးတၢ်န့ၣ်နီၤ တၢ်အၢၣ်လီၤအီလီၤဝဲန့ၣ်နီၤ တၢ်တဟံးဃာ်ဂၢၢ်ကျၢၤဝဲဘၣ်နီၤ, လၢ 1990 ဖဲန့ၣ်န့ၣ်နီၤ ပှၤလၢအကွဲးန့ၣ်မ့ၢ်ဝဲဒၣ်နီၤ ဖဲခုံဝ့ၢ်နီၤ ပြည်သူ့လွှတ်တော် မ့ၢ်နီၤ အဝဲန့ၣ် ပှၤကမျၢၢ်လွှတ်တော်ကိုယ်စားလှယ်ဟောင်းနီၤ ခိမါကိၣ်ဘါန့ၣ်ဝဲနီၤ အဝဲကွဲးဝဲဒၣ် ပင်လုံစာချုပ်ရှင်းတမ်း မ့ၢ်နီၤ ရှဲပျါဒၣ် ပင်လုံစာချုပ်ဂ့ၤ ပင်လုံစိတ်ဓာတ် မ့ၢ်နီၤ စစ်မှန်သော federal democracy နီၤ စံးတၢ်န့ၣ်နီၤ စးထီၣ်ဒၣ်လၢ ပင်လုံစာချုပ် န့ၣ် တၢ်ကဒုးအိၣ်ထီၣ်ဝဲဒၣ် democracy န့ၣ် တကဲထီၣ်လိၣ်ထီၣ်ဘၣ်နီၤ လၢတၢ်ဂ့ၢ်ဒ်လဲၣ်ဒ်လဲၣ်န့ၣ် အဝဲကွဲးဝဲဒၣ်နီၤ ဒီးနမ့ၢ်ကွၢ်န့ၣ်နီၤ လၢ 21 ယၤဖိနံၣ်အပူၤန့ၣ်နီၤ ကီၢ်ပယီၤပူၤန့ၣ်နီၤ လီၤဂာ်ဝဲဒၣ်ဒ်သိးမုၢ်လီၤနုာ်မုၢ်ဟဲထီၣ်နီၤ စီၤပၤလဲၤတဂၤအံၤ လီၤမၢ်တဂၤအံၤထီၣ်သီတဂၤနီၤ ပြည်မ န့ၣ် တောင်တန်း နီၤ စံးတၢ်န့ၣ် ကီၢ်ပယီၤတၢ်ပၢၤခိၣ်ဒီးကစၢၢ်ကလိကလုာ်ဒူၣ်သ့ၣ်တဖၣ်န့ၣ် တၢ်လီၤဖးအိၣ်ဝဲဒၣ် ဖဲန့ၣ်န့ၣ်နီၤ ပယီၤသုးမီၤစိရိၤန့ၣ် ဟံးန့ၢ်ဝဲဒၣ်တၢ်စိကမီၤနီၤ ဒုးအိၣ်ထီၣ်ဝဲဒၣ်နီၤ အဝဲန့ၣ် ဖဆပလ နီၤ အဝဲန့ၣ် မ့ၢ်ဝံၤန့ၣ်နီၤ မၤလီၤဖးဒၣ်ကလုာ်ဒူၣ်သ့ၣ်တဖၣ်န့ၣ်နီၤ လၢ 1947 ဖဲန့ၣ်နီၤ အဝဲသ့ၣ်ထုးထီၣ်ဝဲဒၣ် ဖွဲ့စည်းပုံအခြေခံဥပဒေ နီၤ ထုးထီၣ်ဝဲဒၣ် တၢ်သိၣ်တၢ်သီတၢ်ဘျၢခိၣ်သ့ၣ်ဖဲန့ၣ်န့ၣ် ထံလီၢ်ကီၢ်ပူၤန့ၣ် တၢ်ဒုးတၢ်ယၤဆူၣ်နီၤ လၢ 14 နံၣ်အတီၢ်ပူၤဒီးဝဲန့ၣ်နီၤ အဝဲသ့ၣ်သူဝဲဒၣ် ဥပဒေ တခါန့ၣ်နီၤ တုၤလီၤလၢ 1962 ဖဲန့ၣ်စ့ၢ်ကီးန့ၣ် ပယီၤသုးဟံးန့ၢ်ဝဲဒၣ်တၢ်စိကမီၤအဆိကတၢၢ်တဘျီနီၤ ဖဆပလ နဝတ နအဖ နီၤ တစိၤဘၣ်တစိၤနီၤ ဒီးလၢ 1900 နီၤ တၢ်ဃုထၢဖဲန့ၣ်စ့ၢ်ကီးနီၤ NLD စးထီၣ်လၢဖဲန့ၣ်န့ၣ် NLD party နီၤ မၤသကိးတၢ်ဒီးကလုာ်ဒူၣ်နီၤ လၢဖဲန့ၣ်ခါန့ၣ် ပှၤကညီတဝဲန့ၣ်နီၤ မံၤဟူသၣ်ဖျါနီၤ ဝဲၤလီၢ်ခိၣ်သ့ၣ်မၤနၢၤပျီတဝဲနီၤ မၤနၢၤပျီလံာ်ဃံဃာ်နီၤ မဲာ်တရီထၣ်တၢ်အဝဲန့ၣ် လံာ်နီၤ သဘောတူညီချက် နီၤ ဘျီဒ်န့ၣ် လွတ်မြောက်နယ်မြေ နီၤ မၤနၢၤပျီတၢ်လီၢ်ဖဲန့ၣ်သ့ၣ်နီၤ အဝဲသ့ၣ်လၢလီၢ်ခံလါနီၤ လံာ်လၢအဝဲသ့ၣ်နီၤ မၤသကိးတၢ်နီၤ လၢအၢၣ်လီၤအီလီၤလိာ်သးတဖၣ်နီၤ တုၤလၢခဲအံၤန့ၣ်နီၤ တၢ်မနုၤမးန့ၣ်နီၤ တကဲထီၣ်လိၣ်ထီၣ်ဝဲဘၣ်နီၤ ဒီးအဝဲသ့ၣ်မၤဝဲဒၣ် 75 နံၣ်ယူၤနံၣ်ဒ့ဒၣ်လဲာ်န့ၣ်နီၤ အိၣ်ဒၣ်လီၤလၢပယီၤသုးတဖၣ်န့ၣ် ပျးလီၤဝဲဒၣ်အသးလီၤနီၤ တၢ်ဒုးတၢ်ယၤန့ၣ် အိၣ်ဝဲဒၣ်နံၣ် 70 ဘျဲၣ်လံနီၤ ဒီးပှၤကညီသ့ၣ်တဖၣ်တၢ်ဃ့ထီၣ်နီၤ တၢ်ဃ့ထီၣ်ဝဲဒၣ်လၢတၢ်ခွဲးတၢ်ယာ်တီၤတုၤသိးဝဲအံၤန့ၣ်နီၤ သုကနီၣ်ဘၣ်ဝဲဒၣ်ဒ်အံၤနီၤ. ဒီးတနံၤညါအံၤန့ၣ် February 11 သီန့ၣ်နီၤ လၢ 1948 ဝဲန့ၣ်နီၤ ကညီဒီကလုာ်မုၢ်နံၤဝဲအံၤန့ၣ်နီၤ ပှၤကညီတဝဲလၢစိၤဆၢကတီၢ်ဖဲန့ၣ်နီၤ မိၢ်ပၢ်လၢပျၢၤတဝဲကိးပသူထီၣ်ဝဲဒၣ်တၢ်တမံၤဃီလီၤနီၤ. အဃိသတးန့ၣ် ခိၣ်နၢ်မၤတၢ်ပၢၢ်ဆၢတနီၤနီၤန့ၣ်နီၤ အဝဲသ့ၣ်နီၤ ယံာ်ထီၣ်အီၤဒ်န့ၣ်နီၤ ပနၢ်ဟူဝဲဒၣ်လၢခိၣ်နၢ်တနီၤကျါန့ၣ် တဲဒၣ်လၢ စီၤဘးအူကၠံအတၢ်ကတိၤလွံၢ်ထံၣ်န့ၣ်နီၤ အဝဲန့ၣ် အဒဲအီၤလံနီၤ စံးတၢ်န့ၣ် တဖိးမံလိာ်သးလၢခ့ခါဆၢကတီၢ်ခဲအံၤဘၣ်နီၤ. ယကတဲသုနီၤ ထိၣ်သတြီၤစီၤဘးအူကၠံဒီး ဗိုလ်ချုပ်အောင်ဆန်း ထိၣ်သတြီၤဒီးစီၤဘးအူကၠံဒီး ကီၢ်ပယီၤဒီဘ့ၣ်အခိၣ်နၢ်ခဲလၢာ် စီၤဘးအူကၠံအတၢ်ထံၣ်န့ၣ် ထီဒိၣ်န့ၢ်ဒံးဒၣ်ပှၤသ့ၣ်တဖၣ်ဒ်အံၤနီၤ. အဝဲအတၢ်ထံၣ်န့ၣ် တမ့ၢ်ထဲလၢကညီကလုာ်ဒူၣ်အဂီၢ်ဘၣ်. အတၢ်ထံၣ်န့ၣ်လၢပှၤခဲလၢာ်ခဲဆ့အဂီၢ်နီၤ. ဒီးအတၢ်ထံၣ်န့ၣ်မ့ၢ်တၢ်လၢနီၤ အဝဲန့ၣ် အဖိမံဝဲဒၣ်လၢစိၤဆၢကတီၢ်ဖဲန့ၣ် အဖိမံဝဲဒၣ်လၢစိၤဆၢကတီၢ်ခဲအံၤ ဒီးစိၤဆၢကတီၢ်လၢကဟဲဒ်ဆူညါလၢအနံၣ်ပှဲၤကယၤပတသ့ၣ်ညါဘၣ်ဒၣ်လဲာ်န့ၣ် ကဖိမံဝဲဒၣ်လီၤ. ဘၣ်မနုၤဃိလဲၣ် တၢ်လၢတၢ်သဘျ့န့ၣ် စိၤလၢပျၢၤဂ့ၤ စိၤခဲအံၤဂ့ၤ စိၤလၢကဟဲဂ့ၤန့ၣ် ပလိၣ်ဘၣ်ဝဲဒၣ်လီၤမ့ၢ်ဧါ. တၢ်လၢတၢ်သဘျ့န့ၣ် အဒဲလၢာ်န့ၣ်တအိၣ်ဘၣ်နီၤ. တၢ်လၢတၢ်တီၤတုၤသိးန့ၣ် အဒဲလၢာ်န့ၣ်အိၣ်ဧါ, expiration န့ၣ်အိၣ်ဧါ, တအိၣ်ဘၣ်နီၤ. အဃိသတးန့ၣ်နီၤ ခိၣ်နၢ်သ့ၣ်တဖၣ်က့ၤဆိကမိၣ်ကွၢ်ဂ့ၤနီၤ, နမ့ၢ်တဲဝဲဒၣ်လၢ ကီၢ်ခိၣ်စီၤဘးအူကၠံပာ်လီၤဝဲဒၣ်နီၤ တၢ်ကတိၤလွံၢ်ထံၣ်ဒီးပှၤကညီဖိအတၢ်ဃ့ထီၣ်ဝဲအံၤအဒဲလၢာ်န့ၣ်နီၤ, မ့ၢ်ဝဲဒၣ် နမ့ၢ်ဝဲဒၣ်ပှၤလၢအဲၣ်ဒိးကဲကုၢ်လီၤနီၤ, မ့ၢ်ဝဲဒၣ်လၢနတသးလီဝဲဒၣ်တၢ်သဘျ့ဘၣ်လီၤနီၤ. ဘၣ်မနုၤဃိလဲၣ် တၢ်လၢတၢ်သဘျ့န့ၣ် လၢပျၢၤဂ့ၤ ခဲအံၤဂ့ၤ လၢခါလၢကဟဲဂ့ၤန့ၣ် တၢ်သဘျ့န့ၣ်တၢ်သဘျ့လီၤနီၤ. အဝဲန့ၣ်အဒဲလၢာ်အိၣ်တသ့ဘၣ်နီၤ, တမ့ၢ်ညၣ်အုၣ်သဒီၣ်အုၣ်ဘၣ်, ညၣ်အုၣ်မးန့ၣ် အဒဲလၢာ်တသ့ဘၣ်နီၤ. ပမၤအီၣ်ညၣ်အုၣ်န့ၣ် ပအီၣ်လၢ မတၤဒ်လဲၣ်, မိၢ်ပၢ်ဖံဖုလၢပျၢၤအစိၤ လၢဖုၣ်ခီၣ်အစိၤတုၤလၢမၤနၢၤပျီအစိၤန့ၣ် တုၤလီၤလၢ မဲၢ်ရမိၢ် မဲၢ်လးအူ ဘဲကျီၢ် မဲၢ်လါ အိၣ်ဖၠၣ်နီၤ ဒဲကဝီၤကၠိနီၤ တုၤလၢပဟဲတုၤလၢအမဲရကၤ အီစထြ့လယါနီၤ ညၣ်အုၣ်န့ၣ်အဒံးလၢာ်နီၤ အဒံးတလၢာ်ဘၣ်နီၤ. အဃိန့ၣ် ယအဲၣ်ဒိးတဲဝဲဒၣ်တၢ်ဒ်န့ၣ် တၢ်သဘျ့န့ၣ်အဒံးတလၢာ်ဘၣ်. Okay လၢခံကတၢၢ်တခါန့ၣ် ပကကွၢ်ဝဲဒၣ်ဝဲန့ၣ် ပသုးဖိနီၤ လၢသူၣ်ဒူလၢသုးက့တၢနီၤ အဝဲသ့ၣ်သးဝံၣ်ဒီးမ့ၢ်နီၤ. ကွၢ်ထီၣ်လၢမူတၢ်အၢခံလီၤ, နီၣ်ထီၣ်မၤလၢဖှံသးတဂီၤ, ဒီးယမိၢ်မိၢ်သ့ၣ်ယမဲာ်ထံမၤလီၤ, လၢလီၢ်ခံပၢ်သးကိးဆိ မ့ၢ်မိၢ်မိၢ်အိၣ်ဆူၣ်စ့ဧါ, မ့ၢ်အီၣ်ဝံၣ်အိၣ်မုာ်စ့ဧါ, မ့ၢ်လဲၤကဲဟးကဲနံၤဧါ, တယုၢ်မးယၤ ယမဲာ်ထံဘၣ်. လါပူၤတကပီၤ, မူခိၣ်နၢၤတယီၤ, ကွၢ်ထီၣ်လၢမူတၢ်အၢခံလီၤ, နီၣ်ထီၣ်မၤလၢဖှံသးတဂီၤ, ဒီးယမိၢ်မိၢ်န့ၣ်ယမဲာ်ထံမၤလီၤ, လၢလီၢ်ခံပၢ်သးကိးဆိ မ့ၢ်မိၢ်မိၢ်အိၣ်ဆူၣ်စ့ဧါ, မ့ၢ်အီၣ်ဝံၣ်အိၣ်မုာ်စ့ဧါ, မ့ၢ်လဲၤကဲဟးကဲနံၤဧါ, တယုၢ်မးယၤ ယမဲာ်ထံဘၣ်. မိၢ်မိၢ်န့ၣ်ဧါ, လၢပနီၢ်စ့ခါလုၢ်ပှၤကွၢ်ပှၤ, မ့ၢ်မိၢ်ကစၢ်ဒိၣ်နာ်က့ တဒိးန့ၢ်ဒံး မိၢ်မိၢ်မုၢ်ခံ, ထံပီၣ်လဲၣ်လဲၣ်ယီၤနာ်က့, တထဲဝဲသိးမိၢ်မိၢ်တၢ်မနုၤန့ၣ် ပူၤမံန့ၣ်နၢၤ, လၢလီၢ်ခံပၢ်သးကိးဆိ မ့ၢ်မိၢ်မိၢ်ဆူၣ်စ့ဧါ, မ့ၢ်အီၣ်ဝံၣ်အိၣ်မုာ်စ့ဧါ, မ့ၢ်လဲၤကဲဟးကဲနံၤဧါ, တယုၢ်မးယၤ ယမဲာ်ထံဘၣ်. မိၢ်မိၢ်န့ၣ်ဧါ, လၢပနီၢ်စ့ခါလုၢ်ပှၤကွၢ်ပှၤ, မ့ၢ်မိၢ်ကစၢ်ဒိၣ်နာ်က့ တဒိးန့ၢ်ဒံး မိၢ်မိၢ်မုၢ်ခံ, ထံပီၣ်လဲၣ်လဲၣ်ယီၤနာ်က့, တထဲဝဲသိးမိၢ်မိၢ်တၢ်မနုၤန့ၣ် ပူၤမံန့ၣ်နၢၤ, လၢလီၢ်ခံပၢ်သးကိးဆိ မ့ၢ်မိၢ်မိၢ်ဆူၣ်စ့ဧါ, မ့ၢ်အီၣ်ဝံၣ်အိၣ်မုာ်စ့ဧါ, မ့ၢ်လဲၤကဲဟးကဲနံၤဧါ, တယုၢ်မးယၤ ယမဲာ်ထံဘၣ်. လါပူၤတကပီၤ, မူခိၣ်အံၤတယီၤ, ကွၢ်ထီၣ်လၢမူတၢ်အၢခံလီၤ, နီၣ်ထီၣ်မၤလၢဖှံသးတဂီၤ, ဒီးယမိၢ်မိၢ်သ့ၣ်ယမဲာ်ထံမၤလီၤ, လၢလီၢ်ခံပၢ်သးကိးဆိ မ့ၢ်မိၢ်မိၢ်ဆူၣ်စ့ဧါ, မ့ၢ်အီၣ်ဝံၣ်အိၣ်မုာ်စ့ဧါ, မ့ၢ်လဲၤကဲဟးကဲနံၤဧါ, တယုၢ်မးယၤ ယမဲာ်ထံဘၣ်. မိၢ်မိၢ်န့ၣ်ဧါ, လၢပနီၢ်စ့ခါလုၢ်ပှၤကွၢ်ပှၤ, မ့ၢ်မိၢ်ကစၢ်ဒိၣ်နာ်က့ တဒိးန့ၢ်ဒံး ပမိၢ်မိၢ်မုၢ်ခံ, ထံပီၣ်လဲၣ်လဲၣ်ယီၤနာ်က့, တထဲဝဲသိးမိၢ်မိၢ်တၢ်မနုၤန့ၣ် ပူၤမံန့ၣ်နၢၤ, လံလီၢ်ခံ ပၢ်သးကိၢ်စိ မ့ၢ်မိၢ်မိၢ်စိစ့ဧါ မ့ၢ်အဝံအိၣ်မုာ်စ့ဧါ မ့ၢ်လဲၤကဲဟးကဲနံၤဧါ ယမၤယၤ ယမ့ၢ်ထံယွၤ ဘၣ်လၢယဘၣ် သုထံၣ်လီၤမ့ၢ်ဧါ အဝဲန့ၣ် သုးမုၢ်သံၣ်ဘိအတၢ်အိၣ်မူနီၤ လၢတၢ်မဲာ်ညါန့ၣ်နီၤ. Alright တၢ်ဘျုးဒိၣ်မးနီၤ လၢခံကတၢၢ်တခါန့ၣ် ကတဲပျးသု Russia ဒီး Ukraine နီၤ အဝဲသ့ၣ်ခံဖုကဒုးလိာ်သးတပှၢ်တၢၢ်လီၤဧါနီၤ. ပတအဲၣ်ဒိးလၢတၢ်ဒုးကဲထီၣ်ဘၣ် မ့ၢ်ကဲထီၣ်ဒုးပအိၣ်လၢအမဲရကၤနာ်က့ တၢ်ဘၣ်ဝးတဘီၣ်က့ဘၣ်. ကျိချံမ့ၢ်ဟဲတတုၤနာ်က့သ့ၣ်နီၤ တၢ်ပှ့ၤတၢ်ကလံၤထီၣ်နီၤ ပဘၣ်ဟ့ၣ်တၢ်ခိတၢ်သွဲကအါထီၣ်န့ၣ် လီၤတံၢ်လီၤနီၤ. အဃိသတးန့ၣ် အိၣ်ခိးဒိကနၣ်ဝဲဒၣ်ဆူညါတခါဘၣ်ဃးဝဲဒၣ်နီၤ Putin ဒီးအဝဲန့ၣ် Joe Biden နီၤ တၢ်တၤလိာ်သးနီၤ. Okay ဟ့ၣ်ယၤ thumbs up ကွဲးလီၤ comment, subscribe လၢ Daily Karen News Channel ဖီလာ်မ့ၢ်နီၤ. တၢ်ဘျုး.